ခ့ယုၢ်မုၢ်ပၢ ယပှၤကလုာ်ကညီဖိကိးဒံနီၢ်ဂၤဒဲး, အဝဲမ့ၢ်ဒၣ် ဖိသၣ်သုးက့ယဲၢ် အတၢ်ဆၢမုၢ်လၢ်ဘၣ်သုန့ၣ်လီၤ. ဒီး ယသးအိၣ်ဟဲတဲဒုးနၢ်ဟူ ယပှၤကလုာ်ကညီဖိ ဘၣ်ဃးဒီးပပှၤကလုာ်မိၢ်ပၢ်ဖံဖုလၢပျၢၤတဖၣ်အထါန့ၣ်လီၤ. ဒီးထါလၢအဝဲ ဒိလီၤဝဲအခိၣ်တီန့ၣ်မ့ၢ်ဝဲဒၣ် ထါထံကီၢ်န့ၣ်လီၤ. ဒီးထါအဝဲအံၤန့ၣ် ဘၣ်တၢ် ကတဲာ်ကတီၤလၢသးပှၢ်စီၤမၠးဖီ သဝီညါဆါဂီၤ, ဒီးဘၣ်တၢ်သုးကျဲၤဒီးထုးထီၣ်က့ၤအီၤလၢ အမ့ၢ်ဝဲဒၣ် စီၤဖိဆံး BA 1931 နံၣ်န့ၣ်လီၤ. ထါလၢအဘၣ်ဃးဒီး ပှၤကညီအထါ လၢအမ့ၢ်ဝဲဒၣ်ထါထံကီၢ်ဝဲန့ၣ် တဆၢဆၢန့ၣ်အမုာ်, ဒီးတဆၢဆၢန့ၣ် အတမုာ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယမိၢ်ယပၢ်ယသရၣ်သမါလၢ အဝဲဒိကနၣ်ဝဲဒၣ်ထါအံၤဒီး အဝဲသ့ၣ်နၢ်ပၢၢ်ဝဲဒၣ် ထါသ့ၣ်တဖၣ်အံၤအခီပညီန့ၣ် လၢအဂီၢ်န့ၣ် ကမ့ၢ်ဒၣ်တၢ်လၢအမုာ်ဝဲဒၣ်ကိးဆၢဒဲးန့ၣ်လီၤ. ဘၣ်ဆၣ်ဒီးလၢ ပပှၤကလုာ်ကညီဖိလၢ စိၤဆၢကတီၢ်မုၢ်မဆါတနံၤန့ၣ် ခီဖျိလၢပဝဲသ့ၣ်န့ၣ် ပတနၢ်ပၢၢ်လၢထါအခီပညီဘၣ်အဃိသတးဒီး ထါလၢပှၤတဲဝဲသ့ၣ်တဖၣ်န့ၣ် ပဒိကနၣ်အီၤတမုာ်အါလၢ်ကဲၣ်ဆိးဘၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်မိၢ်ပၢ်ဖံဖုလၢပျၢၤတဖၣ် အိၣ်တ့ၢ်ဒီးအထါ ဒီးအိၣ်တ့ၢ်ဒီးအတၢ်စံၣ်စိၤတဲစိၤအဃိသတးဒီး ယအဲၣ်ဒိးဟဲတဲဒုးနၢ်ဟူ ယပှၤကလုာ်ကညီဖိလၢ အအဲၣ်ဒိးဆၢနၢ်ဟူဝဲဒၣ် ထါအဝဲအံၤန့ၣ်လီၤ. ဒီးထါထံကီၢ် တၢတၢတဆၢန့ၣ် အဝဲဒိလီၤဝဲဒၣ်ဒ်န့ၣ်လီၤ. ထံလၢရ့ၣ်သိလၢရ့ၣ်သိ, ကီၢ်လၢရ့ၣ်သိလၢရ့ၣ်သိ, တလိၤတဃီၤယွၤက့ၢ်ခိၣ်, တဃီၤတလိၤယွၤက့ၢ်ခိၣ်, ယၤသတိၢ်ဘီဒီးဆီသိ, နီၢ်ဒီးစီသ့အိၣ်သ့ဆိး. ဒီးထါထံကီၢ်ခံဆၢတဆၢန့ၣ် အဝဲဒိလီၤဝဲဒၣ်ဒ်န့ၣ်လီၤ. ထံလၢရ့ၣ်သိလိာ်တကျိၤ, ကီၢ်လၢရ့ၣ်သိလိာ်တကျိၤ, အိၣ်လိလိာ်ဟဲထီၣ်ဆူခိၣ်, လိလိာ်အိၣ်ဟဲထီၣ်ဆူခိၣ်, လၢပျၢၤယွၤခိၣ်ပၢ်အဃိ, ဖိသၣ်လၢခံကဒၢးအိၣ်. ထါထံကီၢ်သၢဆၢတဆၢန့ၣ် အဝဲဒိလီၤဝဲဒၣ်ဒ်လီၤ. ထံလၢရ့ၣ်သိလိာ်တကွံာ်, ကီၢ်လၢရ့ၣ်သိလိာ်တကွံာ်, ထံမူထီၣ်ပၢၢ်ကပီၤဆံး, ထီၣ်ပၢၢ်ထံမူကပီၤဆံး, အိၣ်ကပၤလၢတၢ်လီၤဘံ, တိၢ်နီၣ်ဃာ်ဖိသၣ်လၢခံ. ထါထံကီၢ်လွံၢ်ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. ထံလၢမိၢ်အဲၣ်လၢမိၢ်အဲၣ်, ကီၢ်လၢမိၢ်အဲၣ်လၢမိၢ်အဲၣ်, ဆီလီၤခးထူခးထူဂဲၤ, ဆီလီၤခးစ့ခးစ့ဂဲၤ, ဆီလီၤပခးဝးတဂဲၤ, ကီၢ်မိၢ်အဲၣ်ကဲလၢပဝဲ. ဒီးထါထံကီၢ်ယဲၢ်ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံလၢမိၢ်အဲၣ်လၢမိၢ်အဲၣ်, ကီၢ်လၢမိၢ်အဲၣ်လၢမိၢ်အဲၣ်, ထံလၢမိၢ်အဲၣ်ကသ့ၣ်ဟဲ, ထံလၢမိၢ်အဲၣ်ကဆီဟဲ, တိသ့ၣ်ပာ်ထူဝးမ့ၢ်လွဲ, ခိၣ်ကူကံၢ်ထူဖီဆီယဲၢ်. ဒီးထါထံကီၢ်ဃုဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံလၢမိၢ်အဲၣ်လၢမိၢ်အဲၣ်, ကီၢ်လၢမိၢ်အဲၣ်လၢမိၢ်အဲၣ်, ထံလၢမိၢ်အဲၣ်မ့ၢ်ပဝဲ, ကီၢ်လၢမိၢ်အဲၣ်မ့ၢ်ပဝဲ, ထီထီၣ်ပဒံၣ်ထိၣ်လဲၤသွဲ, ယူၤခံဘ့ၣ်ကတြဲၤကတြဲၤ, ခံဘ့ၣ်ယူၤကတြဲၤကတြဲၤ, ယူၤအီၣ်ဆၢဖီလၢကံၢ်မဲ. ထါထံကီၢ်နွံဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံလၢမိၢ်အဲၣ်လၢမိၢ်အဲၣ်, ကီၢ်လၢပၢ်အဲၣ်လၢပၢ်အဲၣ်, ထံလၢမိၢ်အဲၣ်ဂုာ်သ့ၣ်ဟဲ, ထံလၢပၢ်အဲၣ်ဂုာ်သီဟဲ, ဟဲတွံၢ်မဲာ်ထူသီၣ်ရဲၣ်ရဲၣ်, ဟဲတွံၢ်မဲာ်စ့သီၣ်ရဲၣ်ရဲၣ်, မိၢ်ပၢ်တမၤန့ၢ်အီၣ်ကဲ, ထံတၢ်ဂ့ၤပကွၢ်မုာ်မဲာ်, မိၢ်ပၢ်တမၤန့ၢ်အီၣ်ကုၢ်, ထံတၢ်ဂ့ၤပကွၢ်ကစု. ဒီးထါထံကီၢ်ဃိးဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်အံၤလီၤ. ထံလၢမီမုၢ်လိာ်သံသွဲ, ကီၢ်လၢမီမုၢ်လိာ်သံသွဲ, ပုၢ်တတုၤပုၢ်အိၣ်တကဲ, ဖီတတုၤဖီအိၣ်တကဲ, တၢ်လဲၤတုၤဆိမ့ၢ်ပိာ်ဃဲ, ကိးက့ၤနီၢ်လၢမုၢ်ယဲၢ်ဖဲ. ဒီးထါထံကီၢ်ခွံဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်အံၤလီၤ. ထံလၢမိၢ်အဲၣ်လၢမိၢ်အဲၣ်, ကီၢ်လၢမိၢ်အဲၣ်လၢမိၢ်အဲၣ်, ဟဲထူၣ်မ့ၢ်ထူကဘှဲဒဲး, ဟဲထူၣ်မ့ၢ်စ့ကဘှဲဒဲး, မ့မ့ၢ်မိၢ်မၤန့ၢ်အီၣ်ကဲ, ယကဒီသါလၢယဝဲ. ဒီးထါထံကီၢ်အဆၢ 10 န့ၣ် ဒိလီၤဝဲဒီးစံးဝဲဒၣ်ဒ်အံၤလီၤ. ထံလၢတပ့ၤလၢတပ့ၤ, ကီၢ်လၢတပ့ၤလၢတပ့ၤ, ထံလၢတပ့ၤယွၤဝ့ၤဝ့ၤ, ကီၢ်လၢတပ့ၤယွၤဝ့ၤဝ့ၤ, ယွၤဘၣ်လၢယွၤမံသပ့ၤ, အီၣ်ဃုဝၣ်သိဒီးဝၣ်မ့ၤ. ထါထံကီၢ် 11 တဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်အံၤလီၤ. ထံလၢတနၢမုာ်တၢ်ယီၤ, ကီၢ်လၢတနၢမုာ်တၢ်ယီၤ, သူလ့ၤပှ့ၤသူလ့ၤအံၣ်လီၤ. ကီၢ်ဝ့ၤပှ့ၤကီၢ်ဝ့ၤအံၣ်လီၤ. ပှ့ၤပှ့ၤမ့ၢ်လီၤကျိာ်လီၤဝီ, ကဆှဲကဆှီတၢ်ကိၢ်လီၤ. ဒီးထါထံကီၢ် 12 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်အံၤလီၤ. ထံကဟးဂီၤကဲရိၣ်ပှ့ၤ, ကီၢ်ကဟးဂီၤကဲရိၣ်ပှ့ၤ, သံသူၣ်ယၤကျၢၤလဲၣ်ဘံၣ်ဘ့ၣ်, လီၤသးယၤကျၢၤလဲၣ်ဘံၣ်ဘ့ၣ်, ကျိာ်မုၢ်ပီကူလၢယွၤတ့ၢ်, နသုယုၢ်က့ၤဘၣ်ကသ့. ဒီးထါထံကီၢ် 13 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်အံၤလီၤ. ထံလၢသးခဲးလၢသးခီ, ကီၢ်လၢသးခဲးလၢသးခီ, ဘံၣ်ဘ့စီၣ်လီၤလးချုးစီၤ, ပကွၢ်စီၣ်လီၤလးချုးစီၤ, ဆၢကျ့ကွီၢ်ဒီးယၤမ့ၢ်တီ, မိၢ်ကံၢ်စုဖဲရိၣ်ခးစီၤ. ထါထံကီၢ် 14 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်အံၤလီၤ. ထံလၢမိၢ်အဲၣ်လၢမိၢ်အဲၣ်, ကီၢ်လၢမိၢ်အဲၣ်လၢမိၢ်အဲၣ်, ထံလၢမိၢ်အဲၣ်မိၢ်တလဲၣ်, ကီၢ်လၢမိၢ်အဲၣ်ပၢ်တလဲၣ်, လီၤလၢပစိၤပမ့ၢ်လဲၣ်, ထံမိၢ်အဲၣ်ကဲလၢပဝဲ. ဒီးထါထံကီၢ် 15 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်အံၤလီၤ. ထံလၢဒူဘီလၢဒူဘီ, ကီၢ်လၢဒူဘီလၢဒူဘီ, ထံလၢဒူဘီသ့ၣ်ဖုၣ်လီၤ, ကီၢ်လၢဒူဘီဝၣ်ဖုၣ်လီၤ. လံာ်စံးထီၣ်တၢ်အုၣ်စံးလီၤ, ထီၣ်ကီမိၢ်ဖိတစဲးနီၤ. ထါထံကီၢ် 16 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်အံၤလီၤ. ထံလၢဒူလ့လၢဒူလ့, ကီၢ်လၢဒူလ့လၢဒူလ့, ထံလၢဒူလ့ယွၤဝ့ၤဝ့ၤ, ကီၢ်လၢဒူလ့ယွၤဝ့ၤဝ့ၤ, ယွၤဘၣ်လၢယမံသပ့ၤ, ယွၤန့ၣ်ဝၤသိဒီးဝၤဘှ့ၤ. ဒီးထါလၢအဘၣ်ဃးဒီးပှၤကညီအထါလၢအမ့ၢ်ဝဲဒၣ် ထါထံကီၢ်ဝဲန့ၣ် ယတဲဝဲဒၣ် 1 တုၤ 16 ဆၢတဆၢန့ၣ်လီၤ. ခီဖျိလၢအအိၣ်အါတုၤလၢအဃိသတးဒီး ယကဟဲတဲကဒီးလၢခံတဘျီန့ၣ်လီၤ. ဒီးယမိၢ်ယပၢ် ယသရၣ်သမါမ့ၢ်ဂ့ၤ, ယခိၣ်နၢ်မ့ၢ်ဂ့ၤ, လၢဒိကနၣ်ဝဲဒၣ်ထါအဝဲအံၤမ့ၢ်မုာ်ဒီး အိၣ်ခိးကဒိကနၣ်ဒီးလၢခံတဘျီန့ၣ်သ့ဝဲဒၣ်န့ၣ်လီၤ. ဒီးထါအဝဲန့ၣ် ပမ့ၢ်တနၢ်ပၢၢ်အခီပညီဘၣ်ဒီး ပဒိကနၣ်တမုာ်ဘၣ်. မ့မ့ၢ်လၢယၤန့ၣ် ယတနၢ်ပၢၢ်အခီပညီအဃိသတးဒီး မ့ၢ်လၢယဒိကနၣ်တမုာ်စ့ၢ်ကီးဘၣ်. နာ်သက့န့ၣ် ထါအဝဲန့ၣ် ယသ့ၣ်ညါလၢ ယမိၢ်ယပၢ်မ့ၢ်ဂ့ၤ, ယသရၣ်သမါမ့ၢ်ဂ့ၤ, ယခိၣ်ယနၢ်မ့ၢ်ဂ့ၤန့ၣ် အဝဲသ့ၣ်န့ၣ် ကနၢ်ပၢၢ်ဝဲဒၣ်ထါအဝဲအံၤအဃိသတးဒီး ဘၣ်သ့ၣ်သ့ၣ်န့ၣ် အဝဲတနၢ်ဟူဘၣ်လၢ ထါအဝဲအံၤ ယံာ်တ့ၢ်မးလံအဃိသတးဒီး လၢယၤန့ၣ် ယဟဲတဲဒီးဒုးနၢ်ဟူအဝဲသ့ၣ်န့ၣ်လီၤ. ဒီးလၢအဝဲမ့ၢ်နၢ်ဟူဘၣ်က့ၤထါအဝဲအံၤဒီး ကထိၣ်ကတြီၤက့ၤဝဲဒၣ်တၢ်မၤအသးလၢမုၢ်မဆါတနံၤအံၤ လၢတၢ်ကဲထီၣ်အသးတဆီဘၣ်တဆီ တဆီဘၣ်တဆီ လၢပထံလီၢ်ကီၢ်ပူၤ တၢ်ဒုးတၢ်ယၤအိၣ်ထီၣ်မ့ၢ်ဂ့ၤ, တၢ်သံတၢ်ပှၢ်အိၣ်ထီၣ်မ့ၢ်ဂ့ၤ, ဒီးလၢမုၢ်မဆါတနံၤအံၤန့ၣ် ဘၣ်ဃးဒီးတၢ်ဘူၣ်တၢ်ဘါအကျိၤအကွာ်မ့ၢ်ဂ့ၤ, ဒီးလၢတၢ်ဆူးတၢ်ဆါအကျိၤအကွာ်မ့ၢ်ဂ့ၤန့ၣ် တၢ်သ့ၣ်တဖၣ်န့ၣ် ဘၣ်ထွဲလိာ်အသးန့ၣ် အိၣ်စ့ၢ်ကီးဝဲဒၣ်တနီၤန့ၣ်လီၤ. ဒီးယကစံးက့ၤလၢခံကတၢၢ်န့ၣ် မ်ကစၢ်ယွၤကအံးလီၤကကွၢ်လီၤက့ၤ ယပှၤကလုာ်ကညီဖိ ကိးဒံနီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.